ဂီၤလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ အဝဲဒၣ်အဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်တၢ်ကစီၣ်တခါလၢအပူၤကွံာ်ခံသီလံ. တၢ်ကစီၣ်တခါအံၤဘၣ်တၢ်ကွဲးဝဲဒၣ်လၢလါထီၣ် 12 သီလံ. ဘၣ်ဆၣ်သနာ်က့န့ၣ်ဒီး ယရၤလီၤဒုးသ့ၣ်ညါတမူတကိးသ့ၣ်တဖၣ်စဲးခံတစဲးဖိ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်န့ၣ်လီၤ. တၢ်ကစီၣ်တခါအံၤဒုး တမူတကိးသ့ၣ်တဖၣ်ကကွၢ်ဒီးကသ့ၣ်ညါဘၣ်ဝဲဒၣ်လံ. ဘၣ်ထွဲဘၣ်ဃးလိာ်သးဒီး ပဒိၣ်စီၤစွ့မီ အတၢ်ပရၢဟးထီၣ်ကဒီးသီသံၣ်ဘှဲတဘ့ၣ် ဖဲလါထီၣ်အသီ 10, ဒီးဘၣ်ဆၣ်သနာ်က့ဒီး ယတၢ်န့ၣ်စဲးခံန့ၢ်ယၤခံသီသၢသီညါ, ပှၤဆှၢဒုး ပှၤဆှၢန့ၢ်ယၤတၢ်ဃီလၢပယီၤကျိာ် တၢ်ယဖးပယီၤတဘၣ်ဧါ. ယတယာ်ကွၢ်ဒုး အမံၤလၢ title လီၤဝဲဒၣ်လၢကမ့ၢ်လၢ အဝဲဒၣ်စွ့မီလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ကအိၣ်ဒီးတၢ်ဂ့ၢ်တၢ်ကျိၤလၢအဝဲ ပကြၢးသ့ၣ်ညါန့ၣ်လီၤ. အဝဲန့ၣ် ပကတဲတ့ၢ်မး အဝဲမ့ၢ်ပှၤတဂၤ လၢအတၢ်ပရၢမ့ၢ်ဟးထီၣ်န့ၣ် ဘၣ်တၢ်ဟံးန့ၢ်ဒီးကတိၤသကိးဝဲဒၣ် အဂ့ၢ်အကျိၤပြးပြးကလာ်န့ၣ်လီၤ. တၢ်ကစီၣ်တခါအံၤ KIC ကွဲးဝဲဒၣ်ခိၣ်တီဒ်အံၤ တဲဝဲဒၣ်လၢ ဒူပျၢ်ယၤကီၢ်ရ့ၣ်ခိၣ်စီၤစွ့မီ ဃ့ကညးဝဲလၢတဘၣ်တြီပယီၤသုး ဆှၢထီၣ်ဆှၢလီၤတၢ်အီၣ်တၢ်အီဘၣ်. ယဆိကမိၣ်သးလၢအဝဲန့ၣ်ဒီး လၢအကစၢ်တၢ်ထံၣ်ဒၣ်ဝဲန့ၣ်ဒုး ကထံၣ်ဝဲဒၣ်လၢ အဂ့ၤကစီဒီလီၤ. အဃိသတးဒီးန့ၣ်ဒီး အဝဲပာ်ဖျါထီၣ်ဝဲဒၣ် အတၢ်ပာ်သးန့ၣ်လီၤ. ကနၣ်ပၠးကွၢ်တဘျီကဒီးနီၤ, ဒူပျၢ်ယၤကီၢ်ရ့ၣ်ခိၣ်, အဝဲန့ၣ်မ့ၢ်ဝဲဒၣ်ကီၢ်ရ့ၣ်ခိၣ်နီၤ, ကီၢ်ရ့ၣ်ခိၣ်တဂၤအံၤဒီး ယဆိကမိၣ်သး ပမ့ၢ်ယၢၤထီၣ်မံၤဒုးပှၤသ့ၣ်ညါလီၤနီၤ, စီၤစွ့မီ, အဝဲဃ့ကညးဝဲဒၣ် တဲဝဲဒၣ်လၢတဘၣ်တြီပယီၤသုး ဆှၢထီၣ်ဆှၢလီၤတၢ်အီၣ်တၢ်အီဘၣ်, တြီတဂ့ၤ တဲဝဲဒၣ်ဒ်န့ၣ်, တၢ်လၢတဟ့ၣ်တၢ်တြီဘၣ်န့ၣ်ဒီး အဂ့ၢ်အကျိၤ ကဘၣ်အိၣ်ဝဲသုး, အဂ့ၢ်အကျိၤမၤသးဒ်လဲၣ် ပကလဲၤကွၢ်သကိးအီၤ, ဘၣ်တဘၣ်ပပဒိၣ် အတၢ်ထံၣ်တဘျီညါအံၤတမ့ၢ် ကလိညါဘၣ် ပဝဲဒၣ်ပှၤကမျၢၢ်ဖိသ့ၣ်တဖၣ် အနူၤအနၢ်စ့ၢ်ကီးဧါ. တၢ်ကစီၣ်န့ၣ် အဝဲ KIC ကွဲးလီၤဝဲဒၣ်ဖဲလါယနူၤအါရံၤ 12 သီ 2022, KIC ကွဲးဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ, ဖဲလါယနူၤအါရံၤ 10 သီအနံၤ ဒူပျၢ်ယၤကီၢ်ရ့ၣ်ခိၣ်ပဒိၣ်စီၤစွ့မီ ကွဲးဒုးသ့ၣ်ညါကီၢ်ရ့ၣ်ပှၤဘၣ်မူဘၣ်ဒါတဖၣ်လၢ KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်ပူၤ, ဒူပျၢ်ယၤကီၢ်ရ့ၣ်ပူၤ ခီပညီသုးက့ဃုအပူၤန့ၣ် တဘၣ်တြီပယီၤသုးအတၢ်ဆှၢထီၣ်ဆှၢလီၤ တၢ်အီၣ်တၢ်အီဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပပဒိၣ်န့ၣ်ဒုးအဝဲ တဲဝဲဒၣ်လၢသုးက့ဃုအပူၤ ဒူပျၢ်ယၤကီၢ်ရ့ၣ်ပူၤန့ၣ် မ့ၢ်သ့န့ၣ် တဲဝဲဒၣ် တဘၣ်တြီပယီၤသ့ၣ်တဖၣ်လၢ ကဆှၢထီၣ်ဆှၢလီၤတၢ်အီၣ်ဘၣ်. အဂ့ၢ်အကျိၤမၤသးဒ်လဲၣ် ပကလဲၤကွၢ်ဆူမဲာ်ညါတကုာ်ကဒီး, ပယီၤသုးဆှၢတၢ်အီၣ်မ့ၢ်ဂ့ၤ, လဲၤက့ၤဘ့ၣ်ဝါကမျၢၢ်ကူၣ်ကၤမ့ၢ်ဂ့ၤ, လၢကျဲတဖၣ်မ့ၢ်ဂ့ၤ, တဘၣ် လၢကျဲပူၤတဖၣ်မ့ၢ်ဂ့ၤ, တကြၢးတြီဒီးဖီၣ်အီၤဘၣ်. မ့ၢ်လၢ Congress တၢ်ဆၢတဲာ် တၢ်တထူးသံမၤဟးဂီၤကွံာ်အီၤဒံးဘၣ်အဃိလီၤအဂ့ၢ်န့ၣ် လံာ်ဃ့ကညးအပူၤပာ်ဖျါဝဲန့ၣ်လီၤ. တၢ်တခါကဲဝဲဒၣ်လၢလံာ်ဃ့ကညးတခီ, အဝဲ တၢ်ကွဲးတကုာ်ယလဲၤထံၣ်လၢ ဝဲဒၣ်လဲၤက့ၤဒီးဘ့ၣ်ဝါ တၢ်တခါယဖးယတယာ်တဘၣ် ကိညၢ်အဝဲဒၣ် မၤဃာ်ဝဲဒၣ်လၢကမျၢၢ်ကူၣ်ကၤ, အမ့တမ့ၢ်ယၤန့ၣ်ဘၣ်ဒီး လဲၤက့ၤဘ့ၣ်ဝါဒီး နမ့ၢ်မၢယထွ့ထီၣ်အခီပညီလွဲဆးကျးဒါက့ၤလီၤ. အဃိသတးဒီးန့ၣ် ပဒိၣ်စီၤစွ့မီတဲဝဲဒၣ်လၢပယီၤသုးဆှၢတၢ်အီၣ်မ့ၢ်ဂ့ၤ, မ့ၢ်လဲၤက့ၤ မ့ၢ်ကူၣ်ကၤဝဲဒၣ်လၢကမျၢၢ်အတၢ်ကူတၢ်ကၤမ့ၢ်ဂ့ၤ လၢကျဲပူၤတဖၣ်န့ၣ် တဲဝဲဒၣ်လၢတကြၢးလၢပကတြီဒီးဖီၣ်အီၤဘၣ်. ဖီၣ်အီၤတဂ့ၤ တြီအီၤတဂ့ၤ, ခီပညီန့ၣ် ပဒိၣ်အတၢ်ဃ့ကညးန့ၣ် တဲဝဲဒၣ်ဒ်န့ၣ်, ခီဖျိဒ်လဲၣ် တဲဝဲဒၣ် ခီဖျိ မ့ၢ်လၢ Congress တၢ်ဆၢတဲာ် တထူးသံမၤဟးဂီၤကွံာ်အီၤဒံးဘၣ်အဃိ တဲဝဲဒၣ် အဃိလီၤ. ဒီးပဒိၣ်ဧၢ တၢ်တခါအံၤ ဆိကမိၣ်သး စးထီၣ်မ့ၢ်လၢအဝဲ လါ February ဖဲမဟါတနံၣ် အကထီၣ်ဘၣ်တနံၣ်လီၤ. ထီၣ်ဝံၤအလီၢ်ခံန့ၣ်ဒီး အဝဲမ့ၢ်အီၤလဲၣ် ခွဲးခွးမၤထူးသံကွံာ်ဝဲဒၣ် အကီၢ်ပယီၤဒီဘ့ၣ်အလံာ်တၢ်သိၣ်တၢ်သီသ့ၣ်တဖၣ်န့ၣ် လၢအခီၣ်လီၤ. မ့ၢ်တဲလိၤတမ့ၢ်ထူးသံလၢအစုဘၣ်, ကွဲးလၢစုထူးသံလၢခီၣ်လီၤ. အဃိသတးဒီးန့ၣ် ယဆိကမိၣ်သးလၢ ကယဲၢ်မ့ၢ်တၢ်အၢၣ်လီၤအီလီၤ တၢ်အိၣ်ဖှိၣ်အတၢ်ဆၢတဲာ်သ့ၣ်တဖၣ်န့ၣ် အဟးဂီၤပိာ်ထွဲအခံလီၤအသးနၤ ယဆိကမိၣ်ဒ်န့ၣ်မး. မ့ၢ် ပကတဲကလဲၣ် ယတသ့ၣ်ညါဘၣ်ဃီ တဲတဘၣ်ဘၣ်, မ့ၢ်ထူၣ်လံတထူၣ်ဘၣ်ဒုးတဲတဘၣ်ဘၣ်, ဘၣ်ဆၣ်နာ်က့ ယတယာ်ကွၢ်ဒုး တၢ်ထူၣ်သံကွံာ်အီၤ direct လီၤသၢ ကြၢးဘၣ်လၢဟးဂူာ်ဟးဂီၤပိာ်ဝဲဒၣ် ပှၤဟံးဆူၣ်တၢ်စိတၢ်ကမီၤတဖုန့ၣ် အတၢ်ဖံးတၢ်မၤဖဲအပူၤကွံာ်လံ, ယဆိကမိၣ်ကန့ၣ်မ့ၢ်နီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, လၢန့ၣ်အမဲာ်ညါ ပမ့ၢ်ဖီၣ်ဒီးတြီအီၤဒ်အံၤ, လဲၤသးဒ်သိးပတွံၢ်နုာ်တၢ်ကိၢ်တၢ်ဂီၤဆူ ပအိၣ်ဆိးလီၢ်ကျဲ, ဒီးကမၤဒ် Congress တၢ်ဆၢတဲာ် ဒီးခိၣ်နၢ်တၢ်အၢၣ်လီၤအီလီၤ လိာ်သးအဖီခိၣ်, လဲၤက့ၤဘ့ၣ်ဝါသ့ ဒီးတမၤတံာ်တာ်လိာ်သးဘၣ်န့ၣ် ကဂ့ၤလၢကမျၢၢ်အဂီၢ်လီၤ. အဂ့ၢ်န့ၣ် စံးဝဲန့ၣ်လီၤ. ပဒိၣ်တဲဝဲဒၣ်လၢ ပမ့ၢ်တြီပယီၤအတၢ်ဟးထီၣ်ဟးလီၤ အတၢ်ဆှၢထီၣ်ဆှၢလီၤသ့ၣ်တဖၣ် ပမ့ၢ်ဖီၣ်အသုဝဲသ့ၣ်တဖၣ်န့ၣ် မၤသးဒ်သိးဒီးတဲဝဲဒၣ်လၢ ပတွံၢ်နုာ်တၢ်ကိၢ်တၢ်ဂီၤဆူ ပတၢ်အိၣ်တၢ်ဆိးလီၢ်ကျဲပဟံၣ်ပဃီအပူၤန့ၣ်လီၤ. တၢ်တခါအံၤဒုး အနီၢ်ကီၢ်န့ၣ် ယဆိကမိၣ်သးလၢပယီၤန့ၣ် ဒ်သိးဒီးယတဲတ့ၢ်လံအါစုအါဘျီအသိးလီၤ. အသုဝဲသ့ၣ်တဖၣ်မ့ၢ်ဟဲလၢပဒူပသဝီ, မ့ၢ်ဟဲဒီးတၢ်အဲၣ်တၢ်ကွံ, မ့ၢ်ဟဲဒီးတၢ်ဆီၣ်လီၤသး, မ့ၢ်ဟဲဒီးတၢ်ဒိကနူၤဒိကနၣ်န့ၣ် ယဆိကမိၣ်သးလၢပသုးမုၢ်ဒိၣ်န့ၣ် တဂၤမး ပှၤတမၤအၢမၤသီအီၤဘၣ်. အဃိသတးဒီးန့ၣ်ဒီး ပသ့ၣ်ညါလီၤတံၢ်လီၤ တၢ်လၢပကညီသုးသ့ၣ်တဖၣ်န့ၣ် ပအိၣ်ဒီးတၢ်ဝံသးစူၤဖးဒိၣ်ဖးထီဖးအါဖးဂီၢ်လံ. ယဆိကမိၣ်သးလၢနမ့ၢ်မၢပဃ့ဝံသးစူၤအါန့ၢ်ဒံးအါန့ၢ်ဒံးဘျီန့ၣ်ဒုး တလိၣ်နမၤတၢ်နီတမံၤလၢၤဘၣ်. နတလိၣ်ကၠီၤကျိလၢၤဘၣ် မ့ၢ်ကန့ၣ်န့ၣ် welcome ပယီၤဟဲနုာ်လီၤ direct ကၢ်ခီလၢနဟံၣ်ပူၤလၢနဃီပူၤ တၢ်ထဲနတြီလံမးန့ၣ် ဒီးကျိဒီးဝၣ်နခိးခးအီၤလၢ နခိး join အီၤလၢမ့ၣ်ပိၢ်လံ ပှၤဟဲထီၣ်ရူၤရူၤဝဲ အဃိသတးဒီးန့ၣ် ကဲဝဲတၢ်တွံၢ်နုာ်တၢ်ကိၢ်တၢ်ဂီၤတခါန့ၣ်ဒုး ယဆိကမိၣ်သးလၢအတမ့ၢ်ဘၣ်. ပယီၤန့ၣ်လီၤ ဟဲဆှၢနုာ်န့ၢ်ပှၤတၢ်ကိၢ်တၢ်ဂီၤ အမ့ၢ်တဟဲဆှၢနုာ်ဆိန့ၢ်ပှၤဘၣ်န့ၣ် ပတလိၣ်ဘၣ် ပတတြီအီၤဘၣ်. ဒ်သိးဒီးအသုဝဲသ့ၣ်တဖၣ်န့ၣ် သုတဟဲဆှၢန့ၢ်ပှၤတၢ်ကိၢ်တၢ်ဂီၤ တွံၢ်နုာ်န့ၢ်ပှၤတၢ်ကိၢ်တၢ်ဂီၤတဂ့ၤအဂီၢ်အဃိသတးန့ၣ် ပတြီအသုဝဲသ့ၣ်တဖၣ်လီၤ. ပမ့ၢ်အိၣ်ဒၣ်ထဲပဝဲကဒဲကဒဲန့ၣ် ထံဧါ လ့က့ၣ်ကီးပူၤတၢ်မုာ်တၢ်ခုၣ်အ့အ့စ့စ့လီၤ တၢ်ကီတၢ်ခဲတအိၣ်ဘၣ်. ခီဖျိလၢပှၤသ့ၣ်တဖၣ်န့ၣ် ဟဲဝံၤဟဲက့ၤ ဟဲဝံၤဟဲက့ၤ ဟဲလဲၤလူၤ ဟဲဃုတၢ်မ့ၢ် ဟဲမွ့ၢ်တၢ်မ့ၢ် ဟဲဃုတၢ်က့ၣ်ကီး မ့ၢ်ဟဲဃုသ့ၣ်ညါတၢ်ကီး တဲတဘၣ်ဘၣ် တဲဒုးတဲဝဲဒၣ်လၢဟဲလူၤဖီၣ် PDF သ့ၣ်တဖၣ် အဃိသတးဒီးန့ၣ် အတၢ်ပညိၣ်န့ၣ် အါနန့ၢ်ကၢတလၢ ယဆိကမိၣ်သးလၢ အဝဲဒၣ်ကြၢးဘၣ်လၢပလူၤအခိၣ်နူာ်ကချုးမ့ၢ်နီၤ ယဆိကမိၣ်သး လၢတၢ်ခိၣ်တၢ်နၢ်ပတီၢ်ညါ တၢ်ဂ့ၢ်ထဲထဲအံၤလီၤ ယဆိကမိၣ်သးလၢ ကသ့ၣ်ညါဝဲဒၣ်တၢ်ဃီ အဃိသတးဒီးန့ၣ်ဒီး မၤတဘၣ်ဘၣ်. ကဲ ကွဲးကဒီးဝဲဒၣ် ဆူမဲာ်ညါဒ်အံၤ, သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ ဒူပျၢ်ယၤကီၢ်ရ့ၣ် ပဒိၣ်စီၤစွ့မီအံၤ ထုးထီၣ်ဝဲနီၢ်တဂၤလံာ်တၢ်ပာ်သးခဲအံၤခဲအံၤ, ဒီးအဝဲဆီၣ်တခူ စံးဝဲလၢကလူၤပိာ်မၤထွဲ NCA လံာ်ဃံးဃာ် ဒီးကထံၣ်လိာ်တၢၣ်ပီၣ်ဘှါစဲသကိးလၢစီၤနီၢ်ခိၣ်န့ၣ်လီၤ. လၢစီၤနီၢ်ခိၣ်န့ၣ်လီၤ. တဲဝဲဒၣ်ဒ်န့ၣ် မ့ၢ်အတၢ်ပရၢဒုးမ့ၢ်ပှၤတၢၢ်နီၤဟးထီၣ် တလီၢ်လီၢ်လီၤ. ဒီးကိးဘ့ၣ်ဒဲးလီၤ လၢအတၢ်ပရၢမ့ၢ်ဟးထီၣ်န့ၣ် ပှၤလူၤပိာ်ထွဲအတၢ်ထီဘိလီၤ. ပှၤလူၤပိာ်ထွဲန့ၣ်ဒုးယဆိကမိၣ်သး လၢပှၤပဲာ်ထံနီၤဖးအဂီၢ်လီၤ. မ့မ့ၢ်လၢပှၤကထံၣ်ဃုာ်ဒီးအီၤဒုး ကအိၣ်ဒုးကအိၣ်တနီၤမး ယဆိကမိၣ်သး တၢ်မတၤယဆိကမိၣ်ဒီးအဂၤတအါဘၣ်. အဃိသတးဒီးန့ၣ်ဒီး ဆူမဲာ်ညါ ကွဲးကဒီးဝဲဒၣ်ဒ်အံၤ, ပှၤဟူးဂဲၤထံရူၢ်ကီၢ်သဲးစီၤ Albert Cho စံးဝဲလၢ တဲလၢအိၣ်ဆၢထၢၣ်လၢ NCA အဖီခိၣ် သုးဟးထီၣ်ဟးလီၤကဘၣ်ဟ့ၣ်အခွဲးဒုး တမ့ၢ်ဒ်န့ၣ်ဘၣ်မ့ၢ်နီၤ. အခီပညီစီၤ Albert Cho ဒီပုၢ်ဝဲၢ်ခွါတဂၤအံၤ အဝဲဒၣ်ပကတဲတ့ၢ်မးလၢမ့ၢ်သူဝဲဒၣ်လၢ NCA အဃိန့ၣ်ဒီး တဲဝဲဒၣ်လၢသုးဟးထီၣ်ဟးလီၤကဘၣ်ဟ့ၣ်အခွဲးန့ၣ်ဒုး မ့ၢ်ဒ်န့ၣ်ဘၣ် ရၣ်ကံဧၢ, မ့ၢ်တဲတၢ်ကတိၤမုၢ်ဆ့ၣ်မုၢ်ဂီၤ တမ့ၢ်ဘၣ်ကါ နတၢ်တခါန့ၣ်. ဝံၤဘျီန့ၣ် ကွဲးဝဲဒၣ်ဒ်အံၤ, ပျဲဝဲဒ်သိးဒုၣ်ဒါ ဟဲဝဲကသ့အဂီၢ်ဒုး လီၤဂာ်ဒ်သိး မၢဝဲလၢတၢ်ဒုးကဆူၣ်ထီၣ်လၢဟီၣ်ကဝီၤပူၤန့ၣ်လီၤ. အဝဲဒၣ်ဒီပုၢ်ဝဲၢ်ခွါစီၤ Albert Cho တဲဝဲဒၣ်လၢ အခီပညီနမ့ၢ်ဟ့ၣ်ဝဲဒၣ်ပယီၤသ့ၣ်တဖၣ်အတၢ်ခွဲးတၢ်ယာ်တၢ်စံၣ်ထီၣ်စံၣ်လီၤသဘျ့ ဟဲနုာ်လီၤဖီၣ်တဂ့ၤ ကၢတဂ့ၤန့ၣ် မၤသးဒ်သိးဒီး နကဟ့ၣ်ဝဲဒၣ်တၢ်ခွဲးတၢ်ယာ်လၢသုးက့ဃုဟီၣ်ကဝီၤပူၤတၢ်ဒုးကဆူၣ်ထီၣ်အဂီၢ်လီၤ. ဘၣ်မနုၤဃိသတးလဲၣ် ပယီၤဟဲဒ်အါန့ၣ် ပပှၤသ့ၣ်တဖၣ်န့ၣ် အတၢ်ဖံးတၢ်မၤဒ်အါလီၤ. အန့ၣ်မးန့ၣ် ထဲနတြီလံန့ၣ် ပယီၤန့ၣ် ဟဲလဲၤလူၤ နမ့ၢ်တတြီဘၣ်ထံၣ် နမၤလၢာ်ဝဲလဲၣ်, ဟဲစံၣ်ထီၣ်လၢနဒၢးပူၤနီၢ်စံၣ်လီၤဝံၤဒၢးကစၢ်လဲၣ်, နကဲဟံၣ်ကစၢ်န့ၣ် နအိၣ်တသ့လၢၤဘၣ်. အဃိသတးဒီးန့ၣ်ဒီး မၤသးဒ်သိးဒီး တဲဝဲဒၣ်ဒုးဆူၣ်ထီၣ်တၢ်ဒုးလၢဟီၣ်ကဝီၤအပူၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် မ့ၢ်အိၣ်ဆၢထၢၣ်လၢကညီကလုာ်အဂီၢ်န့ၣ် အဲၣ်ဒိးလၢကပဲာ်ထံနီၤဖးက့ၤ တၢ်ဂ့ၢ်ကီလၢအကဲထီၣ်သးလၢအပူၤကွံာ်သ့ၣ်တဖၣ်န့ၣ်လီၤ. အဝဲန့ၣ်ဘၣ်က့ၤ ဒီပုၢ်ဝဲၢ်ခွါတဂၤတဲဝဲဒၣ် နမ့ၢ်အဲၣ်ဒိးအိၣ်ဆၢထၢၣ် နမ့ၢ်အဲၣ်ဒိးလၢတၢ်မုာ်တၢ်ခုၣ်အကျဲန့ၣ် ဒီးဒ်သိးဒီးနတၢ်ပာ်သးအသိးန့ၣ် နကွၢ်ကဒါက့ၤဆိပာ်စၢၤ တၢ်ဂ့ၢ်လၢအပူၤကွံာ် တၢ်လၢအကဲထီၣ်သးသ့ၣ်တဖၣ်အဂ့ၢ်အကျိၤန့ၣ် အမၤသးဒ်လဲၣ်. ဘၣ်မနုၤအဃိသတးလဲၣ် မုၢ်မဆါတနံၤညါ ပဘၣ်တြီပဘၣ်ဒုးပဘၣ်ခးအသူဝဲသ့ၣ်တဖၣ်န့ၣ် အခီပညီန့ၣ် ပဒီပုၢ်ဝဲၢ်ခွါစီၤ Albert ဆိ အဲၣ်ဒိးတဲဝဲဒၣ်လၢက့ၤကွၢ်ကဒါက့ၤ တၢ်အိၣ်သးလၢအကဲထီၣ်သးသ့ၣ်တဖၣ်လၢအပူၤကွံာ်န့ၣ် ဝံၤဘျီန့ၣ် တဲဝဲဒၣ်ဒ်အံၤ ဘၣ်ယိၣ်လၢတၢ်ဒုးကကဲထီၣ် ဟ့ၣ်ဝဲအခွဲးဒ်အံၤဒုး အကျိၤအကျဲတဘၣ်အါအါဘၣ်. အဂ့ၢ်န့ၣ် စံးဘၣ် KIC န့ၣ်လီၤ. တဲဝဲဒၣ်လၢပဒိၣ်ဧၢ, နဘၣ်ယိၣ်လၢတၢ်ဒုးကကဲထီၣ် ဘၣ်ဆၣ်သနာ်က့ဒီး နဟ့ၣ်အခွဲးလၢပယီၤသ့ၣ်တဖၣ် ဟးထီၣ်ဟးလီၤသဘျ့အဂီၢ်န့ၣ် ဒုးတညီဘၣ် တၢ်ဒုးဒုးကတၢၢ်တသ့ဘၣ်. အခီပညီ နမ့ၢ်ပျဲပယီၤဟးသဘျ့က့ၤသဘျ့လၢပထံလီၢ်ကီၢ်ပူၤန့ၣ် ဒုးတၢ်ဒုးကတၢၢ်တသ့ဘၣ်. အဝဲန့ၣ်တလိၤလိာ်သးဘၣ် နမ့ၢ်ဟ့ၣ်တၢ်ဒုးကပတုာ်အသးန့ၣ် တဘၣ်မၢပယီၤဟဲတဂ့ၤ. အဝဲန့ၣ်မ့ၢ်ကျဲလၢအဘၣ်ဒၣ်ဃီ အဝဲန့ၣ်ပဒီပုၢ်ဝဲၢ်ခွါတဂၤ စီၤ Albert ဆိ အတၢ်ပာ်ဖျါဝဲဒၣ်ဒ်န့ၣ်န့ၣ်လီၤ. ဒီးဘၣ်လီၤ တဲတၢ်တခါန့ၣ် ယထံၣ်ဃုာ်ဒီးနၤကစီဒီလီၤ. လၢအကတၢၢ်န့ၣ် ကွဲးဝဲဒၣ်ဒ်အံၤ KNU ဒူပျၢ်ယၤကီၢ်ရ့ၣ်ပူၤ ကီၢ်ဆၣ်သ့ၣ်တဖၣ်အပူၤ စးထီၣ်ဖဲအပူၤကွံာ်လါအီးကထိဘၢၣ်န့ၣ် ခီဖျိပယီၤသုးမၤအါထီၣ်သုးကလၢၤ မၤဝဲတၢ်ထီၣ်ဒုးခးလီၤကျိဖးဒိၣ်လၢသဝီပူၤ သူဝဲကဘီယူၤဒုးသုး ဒီးကွံာ်လီၤကျိဖးဒိၣ်တဖၣ်အဃိ လီၢ်ကဝီၤကမျၢၢ်ထံဖိကီၢ်ဖိလၢအကလးဘၣ်ဃ့ၢ်မှံဟးဖျိးဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်လီၤတံၢ်လီၤ. တၢ်ဒုးတၢ်ယၤန့ၣ် တုၤလၢခါအံၤမးန့ၣ် တဝံၤတတဲာ်ဒံးဘၣ်. အဝဲန့ၣ် ပယီၤဟဲခးပှၤန့ၣ် ခးပှၤလၢပကတဲဒ့မးခိသူခိၣ်န့ၣ်တနၢၤဘၣ်. ခးပှၤလဲၤလူၤနာ်က့ခးတနၢၤဘၣ်, ပခးကဒါက့ၤအီၤန့ၣ် သူဝဲတၢ်ဘၣ်ဒိဘၣ်ထံးသံဒီဒူၣ်ဒီထၢလီၤ. ဘၣ်ဆၣ်နာ်က့ဒီး ခီဖျိလၢအသူဝဲမၤပှၤလၢခိသူခိၣ်တနၢၤဘၣ်န့ၣ် အဝဲဟဲမၤနၢၤက့ၤပှၤလၢကဘီယူၤန့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးတခါ လၢသုးက့ဃုဟီၣ်ကဝီၤအတၢ်ပၢပူၤ, ယဆိကမိၣ်လၢတလိၣ်ပတဲအါလၢၤဘၣ်, သုကသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ခဲလၢာ်လံန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် KIC အတၢ်ကစီၣ်ဘၣ်ထွဲဘၣ်ဃးလိာ်သးဒီးပဒိၣ် စီၤစွ့ၤမီ အလံာ်ဃ့ကညးတဘ့ၣ်လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.